ပှၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်ကဒီးဝဲဒၣ်တၢ်ကွဲး လၢမဲဆီးအပၢၤကီၢ်ရူၢ် အဝဲဖီၣ်လီၤဝဲဒၣ်ဖဲတၢ်တဂီၤညါအံၤ, အတၢ်ဂ့ၢ်တၢ်ကျိၤန့ၣ်ဒီး အဝဲဖဲမဟါတနံၤ အသုဝဲဖီၣ်ကဒီးဝဲဒၣ် လ့ၣ်ယီၢ်လၢအသူဝဲဒၣ် battery သ့ၣ်တဖၣ်ခဲလၢာ်န့ၣ် ဃိးခိၣ်ကဒီး, ဖဲမဟါတနံၤန့ၣ် ယတဲဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်န့ၣ် တဘျီလံ, လၢမဲဆီးပၢၤကီၢ်သ့ၣ်တဖၣ်န့ၣ် ဖီၣ်ဝဲဒၣ်လ့ၣ်ယီၢ်လၢအသူ battery သ့ၣ်တဖၣ်န့ၣ် ယဲၢ်ခိၣ်လံ. အဝဲတဲဝဲဒၣ်လၢ လ့ၣ်ယီၢ်သ့ၣ်တဖၣ်န့ၣ် အတကျၢၤဘၣ်တမးဘၣ်, တကြၢးဘၣ်လၢတၢ်သူဝဲဒၣ်လၢကျဲမုၢ်ခိၣ်ဘၣ်, နမ့ၢ်သူန့ၣ် ကကဲထီၣ်တၢ်ဘၣ်ယိၣ်လၢပှၤအါဒံအါဂၤအဂီၢ်စ့ၢ်ကီး, ကကဲထီၣ်တၢ်ဘၣ်ယိၣ်လၢ နနီၢ်ကစၢ်အဂီၢ်စ့ၢ်ကီး. ယဆိကမိၣ်သးမ့ၢ်လၢအဝဲ မၤဝဲဒၣ်လိာ်ခိၣ်လိာ်ကွဲတၢ်လီၤ. တဂီၤညါအံၤ ဖီၣ်လီၤဝဲကဲကဒီးဝဲဒၣ် ချုးကဒီးဝဲဒၣ်ဃိးခိၣ်ဒီးလံ. အဝဲကွဲးလီၤဝဲဒၣ်ကကးအံၤ တဲဝဲဒၣ် ตรวจยึดรถจักรยานไฟฟ้าไม่ได้มาตรฐานแปดคัน สภ.แม่สอดเดินหน้าคุมเข้มความปลอดภัยบนท้องถนนทั่วแม่สอด တဲဝဲဒၣ် မဲဆီးအပၢၤကီၢ် အဝဲကစးထီၣ်မၤဃံးထီၣ်ဝဲဒၣ်ကျဲမုၢ်ခိၣ်တၢ်လ့ၣ်ထီၣ်တၢ်လ့ၣ်လၢၤ တၢ်ပီၣ်တၢ်လီလၢအစံၣ်ထီၣ်စံၣ်လီၤလၢကျဲမုၢ်ပူၤ လၢတကျၢၤတမးဘၣ်သ့ၣ်တဖၣ်န့ၣ် ဒ်သိးဒီးလ့ၣ်ယီၢ်လၢအသူ electric သ့ၣ်တဖၣ်အံၤသ့န့ၣ် ကဘၣ်တၢ်စးထီၣ်ခွဲးသိၣ်ခွဲးပျီ လူၤဖီၣ်ဝဲဒၣ်န့ၣ်လီၤ. မဟါတနံၤန့ၣ် တဲဝဲဒၣ်သုဝဲဖီၣ်ကဒီးဝဲဒၣ် ဃိးဆိ ဃိးဆိကဒီးလံ တဲဝဲဒၣ်ကကးန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်သးဖဲမဟါတနံၤ တဲဝဲဒၣ်လၢ မဲဆီးအပၢၤကီၢ်ခိၣ် ဖးဒိၣ်အ့ကရၣ် ဒၣ်ဒု ဟ့ၣ်လီၤဝဲဒၣ်တၢ်ကလုၢ် လၢအပျဲၢ်လၢတၢ်ဖီလာ်သ့ၣ်တဖၣ် လၢအဟံးမူဒါဝဲ လၢဆီလီၤဝဲဒၣ်တၢ်သမံသမိးအလီၢ်သ့ၣ်တဖၣ်န့ၣ်ဒီး မၢဝဲဒၣ်ပှၤဖီၣ်ကဒီးဝဲဒၣ်လ့ၣ်ယီၢ် လၢအသူဝဲဒၣ် battery သ့ၣ်တဖၣ်န့ၣ် ခဲလၢာ်န့ၣ် ဖီၣ်ကဒီးဝဲဒၣ်ကဒီးလံ တဲဝဲ. ဘၣ်မနုၤအဃိသတးလဲၣ် ဒ်သိးယတဲန့ၣ်လီၤ တဲဝဲဒၣ် လ့ၣ်ယီၢ်သ့ၣ်တဖၣ်န့ၣ် အတကျၢၤဘၣ်, နနီထီၣ်နီလီၤလၢကျဲမုၢ်ပူၤန့ၣ် အိၣ်ဒီးတၢ်ဘၣ်ယိၣ် အဃိသတးဒီးန့ၣ် ပှၤလၢအဒိးဝဲဒၣ်သ့ၣ်တဖၣ်န့ၣ်ဒီး ကကဲထီၣ်ဘၣ်ဖုးတၢ်ဘၣ်ဒိဘၣ်ထံးတၢ်ကီတၢ်ခဲ တကးဒံးဘၣ် ကကဲထီၣ်စ့ၢ်ကီးတၢ်ကီတၢ်ခဲတၢ်ဘၣ်ဒိဘၣ်ထံးလၢပှၤ စံၣ်ထီၣ်စံၣ်လီၤလၢကျဲမုၢ်ခိၣ်သ့ၣ်တဖၣ်အဂီၢ် ဒီးတခါဒံးက့ၤ တဲဝဲဒၣ် တၢ်ပီၣ်တၢ်လီသ့ၣ်တဖၣ်န့ၣ် အတအိၣ်ဒီးလံာ်လဲၢ် တၢ်သိၣ်တၢ်သီ လၢပဒိၣ်ထုးထီၣ်န့ၢ်အီၤလၢနကနီလၢကျဲမုၢ်ခိၣ်ပူၤသ့ဘၣ် တဲဝဲဒၣ်ကကးန့ၣ်. အဃိသတးဒီးန့ၣ် ဖဲမဟါတနံၤန့ၣ်ဒီး အဖီၣ်ကဒီးဝဲဒၣ်ခဲလၢာ်န့ၣ် ဃိးခိၣ်ဒ်အံၤ, တိခိၣ်တဆိန့ၣ် အကဲဝဲဒၣ်လ့ၣ်ယီၢ်လၢအသူဝဲဒၣ် battery အဝဲဒၣ် အယံၣ်ဟီၣ်အ brand န့ၣ် ကိးအမံၤလၢ စဘၢ M1 အဂီၤတခိၣ်, ဝံၤဘျီန့ၣ်ဒီးခံခါတခါန့ၣ် အ brand န့ၣ် VR အလွဲ green န့ၣ်တခိၣ်, သၢခါတခါန့ၣ် အ brand န့ၣ် Fuyu အဂီၤတခိၣ်, လွံၢ်ခါတခါန့ၣ် အ brand M2 အဂီၤတခိၣ်, ယဲၢ်ခါတခါန့ၣ် အ brand Fuyu အ blue တခိၣ်, ဃုခါတခါန့ၣ် အ brand JNT အဂီၤတခိၣ်, နွံခါတခါန့ၣ် အ brand Fuyu အသူတခိၣ်, ဃိးခါအကတၢၢ်တခါန့ၣ် အ brand JNT အဂီၤတခိၣ်န့ၣ်လီၤ. အဝဲန့ၣ်ဒုးမဟါန့ၣ် ယဆိကမိၣ်သးမ့ၢ်လၢအသုဝဲသ့ၣ်တဖၣ် မၤဒိးမၤကွဲတၢ် တစဲးတမှဲးတၢ်လီၤဧါ, မ့ၢ်ဝဲသ့ၣ်ဧါ ဆဲးကဒီးဝဲဒၣ်လံ. ဝံၤဘျီန့ၣ် အဝဲကွဲးကဒီးဝဲဒၣ်လၢယိၤကျိာ်ကကးအံၤ တဲဝဲဒၣ် สภ.แม่สอดขอแจ้งเตือนประชาชน တဲဝဲဒၣ်မဲဆီးအပၢၤကီၢ်န့ၣ် ဟ့ၣ်ပလီၢ်ဝဲဒၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ် ไม่นำจักรยานไฟฟ้า หรือรถที่ไม่ได้จดทะเบียนตามกฎหมายออกมาใช้ในทางสาธารณะ တပျၢ်ညါကတၢၢ်လံ. တဲဝဲဒၣ် ဃ့ကညးဝဲဒၣ်ပှၤသဝီဖိမ့ၢ်ဂ့ၤ ပှၤဝ့ၢ်ဖိမ့ၢ်ဂ့ၤ မ်သုတသူလ့ၣ်ယီၢ်လၢအသူ electric သ့ၣ်တဖၣ်အံၤ ခီဖျိလၢတဲဝဲဒၣ်တၢ်ပီၣ်တၢ်လီအဝဲအံၤန့ၣ် မ့ၢ်ဝဲဒၣ်တၢ်ပီၣ်တၢ်လီတခါ လၢတဘၣ်တၢ်သိၣ်တၢ်သီဘၣ် လၢပှၤဘၣ်မူဘၣ်ဒါတထုးထီၣ်ဝဲဒၣ်ဒီးအလံာ်အလဲၢ် လၢစံၣ်လၢကျဲမုၢ်ခိၣ်န့ၣ်ဘၣ်. အဃိသတးန့ၣ် ဟးသူအီၤလၢကျဲမုၢ်ခိၣ်တဂ့ၤ เพราะอาจจะสภาพไม่ปลอดภัย တၢ်အိၣ်သးတဲဝဲဒၣ် တကျၢၤတပံတကျၢၤဘၣ် တဂ့ၤဘၣ် ကကန့ၣ်န့ၣ် และเสี่ยงเกิดอันตรายกับผู้ขับขี่และผู้ร่วมทาง ကကဲထီၣ်ဘၣ်ဖုးတၢ်ဘၣ်ဒိဘၣ်ထံးလၢပှၤနီၣ်တၢ်အဂီၢ် ဒီးလၢပှၤဟးထီၣ်ဟးလီၤလၢကျဲမုၢ်ခိၣ် ပှၤနီၣ်ကါသ့ၣ်တဖၣ်အဂီၢ်စ့ၢ်ကီး อีกทั้งถือเป็นการกระทำผิดกฎหมาย မ့ၢ်စ့ၢ်ကီးဝဲဒၣ်တၢ်ပီၣ်တၢ်လီတခါ လၢအတဘၣ်တၢ်သိၣ်တၢ်သီဒံးဘၣ် มีโทษตาม พ.ร.บ. จราจร และกฎหมายที่เกี่ยวข้อง ကမၣ်ဝဲဒၣ် ခိသူခိၣ်အတၢ်ဟးထီၣ်ဟးလီၤ အတၢ်သိၣ်တၢ်သီန့ၣ်လီၤ. တပျၢ်ညါကတၢၢ်လံ, ကတၢၢ်လံ, ပှၤလၢအနီၣ်လ့ၣ်ယီ electric ပကိးလၢ scooter သ့ၣ်တဖၣ်အံၤန့ၣ် မ့ၢ်အိၣ်ဘၣ်ဖုးလၢသုကျါ သုဘူးသုတံၢ်မ့ၢ်ဂ့ၤ သုပုၢ်သုဝဲၢ်မ့ၢ်ဂ့ၤ မ့ၢ်သူဝဲဒၣ်ဒံး လၢကျဲမုၢ်ခိၣ်လၢဝ့ၢ်မဲဆီးပူၤန့ၣ် ဒုးသ့ၣ်ညါအီၤ. တၢ်ပီးတၢ်လီတခါအံၤန့ၣ် အဟးလၢကျဲမုၢ်ခိၣ် နီၣ်လၢကျဲမုၢ်ခိၣ် ပၢၤကီၢ်တအဲၣ်ဝဲဒၣ်လၢၤဘၣ်. ဒုးသ့ၣ်ညါလီၤသုသးကိးဒံကိးဂၤဃူဃူဖိးဖိးတက့ၢ်. တဝံၤလီၤန့ၣ် တဲဝဲဒၣ် ใช้รถให้ถูกต้อง ปลอดภัยทั้งตนเองและผู้อื่นบนท้องถนน သူတၢ်ပီးတၢ်လီလၢအဘၣ်တၢ်သိၣ်တၢ်သီ, ခီပညီန့ၣ်ဒီး ဒ်အမ့ၢ် cycle မ့ၢ်ဂ့ၤ ကါမ့ၢ်ဂ့ၤ လၢအကျၢၤအိၣ်ဒီးလံာ် လဲၤလၢပဒိၣ်ထုးထီၣ်ဝဲဒၣ်သ့ၣ်တဖၣ်န့ၣ် လၢအဘၣ်တၢ်သိၣ်တၢ်သီတက့ၢ်. အဝဲန့ၣ်တဲဝဲဒၣ် ကဂ့ၤဝဲဒၣ်လၢပှၤလၢအဟးထီၣ်ဟးလီၤ လၢကျဲမုၢ်ခိၣ်သ့ၣ်တဖၣ်အဂီၢ်ကိးဒံကိးဂၤန့ၣ်လီၤ. ဝံၤဘျီန့ၣ် အဝဲဟ့ၣ်စ့ၢ်ကီးဝဲဒၣ် phone number, သုကိးမ့ၢ်တဘၣ်ဘၣ်ဒီး သုကိးလၢ 191 န့ၣ်ဝံၤလီၤ တဲဝဲ, သုမ့ၢ်ထံၣ်ပှၤနီၣ် electric အလ့ၣ်ယီဒ်အံၤသ့ၣ်တဖၣ်အံၤန့ၣ် သုတဲဘၣ်မဲဆီးပၢၤကီၢ်ရူၢ်သ့ 24 နၣ်ရံၣ်န့ၣ်လီၤ. ဒ်သိးယတဲန့ၣ်လီၤ တပဲညါတကတၢၢ်လံ, ကတၢၢ်လံ. ပှၤလၢမ့ၢ်ပှ့ၤဃာ်ဝဲဒၣ်အလ့ၣ်ယီဖိကြဲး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 ဒ်န့ၣ် လၢကျဲမုၢ်ခိၣ်န့ၣ် ဒုးသုနီၣ်တသ့လၢၤဘၣ်နၢ်ဟူဧါ. သုမ့ၢ်နီၣ်သုဘၣ်က့ၤနီၣ်လၢသဝီပူၤလီၤ. ဟဲထီၣ်နီၣ်လၢကျဲမုၢ်ခိၣ်ဖးဒိၣ်တဂ့ၤ, အဝဲဒုးကမၣ်တၢ်သိၣ်တၢ်သီလံ. ဒုးသ့ၣ်ညါလီၤသးကိးဒံကိးဂၤ သုဘူးသုတံၢ်မ့ၢ်အိၣ် သုပုၢ်သုဝဲၢ်မ့ၢ်အိၣ်, သုမ့ၢ်ပှ့ၤဃာ်လ့ၣ်ယီလၢအသူ battery ဒ်အံၤသ့ၣ်တဖၣ်အံၤန့ၣ် တဲကျၢၤဘၣ်သုဝဲသ့ၣ်တဖၣ် ဟးထီၣ်လၢကျဲမုၢ်ဖးဒိၣ်ခိၣ်တဂ့ၤ. မဲဆီးအပၢၤကီၢ်သ့ၣ်တဖၣ်တအဲၣ်ဝဲဒၣ်ဘၣ်, စးထီၣ်ဖီၣ်ဒီးခွဲးသိၣ်ခွဲးပျီဝဲဒၣ်လံန့ၣ်လီၤ. တယံာ်ဘၣ်ဒီး ယဆိကမိၣ်သး နမဲဆီးပူၤအလ့ၣ်ယီ electric သ့ၣ်တဖၣ်အံၤ ကလီၤတဃာ် ယဆိကမိၣ်သး ပှၤကဖီၣ်ဝဲဒၣ်ကချုးဒီဒူၣ်ဒံး, ဒိဃာ်စ့ၢ်ကီးဝဲဒၣ်ဒီးတၢ်ဂီၤန့ၣ်ဒီး ဖီၣ်ဝဲဒၣ်ပှၤကညီဖဲန့ၣ် ပာ်ဒၣ်ကူထဲကူတဂၤ ဂီၤဆှ့ကလးဒ်သိးဒီးယၤတခီညါ ယမ့ၢ်ဟးထီၣ်အလီၤ ယကူထဲကူမုာ်ပၠးဒီး ဘျးလံ, အဝဲန့ၣ်ဘျးလံ. ပာ်ဖျါဒုးသ့ၣ်ညါ ဟ့ၣ်ပလီၢ်တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.